ဒီးတၢ်စံးဝဲလၢအပူၤကွံာ် လၢအနံၣ်ဖးအနံၣ်ပူၤကွံာ်န့ၣ် အဝဲပှၤသးစၢ်ဖိအိၣ်ဝဲဒၣ်တဂၤ ဒီးပှၤသးစၢ်ဖိတဂၤအံၤန့ၣ် အဝဲမ့ၢ်ဝဲဒၣ် ပှၤမၤလိတၢ်ဖိလၢတီၤကၠိလီၤ. ဒီးအဘၣ်ဖဲအဝဲကအိၣ်ဝဲဒၣ် ဖဲအတီၤ 10, 11 တီၤ ကထီၣ်ဝဲ 12 တီၤ ဘူးထီၣ်တခွံတခိၣ်ဖဲဖဲန့ၣ်န့ၣ် ဒီးပှၤသးစၢ်ဖိတဂၤအံၤန့ၣ် တမ့ၢ်ဝဲဒၣ်ပှၤထူးပှၤတီၤ ပှၤတၢ်အိၣ်တၢ်ယၢၤ ပှၤဒိၣ်ကျိၣ်ဒိၣ်စ့ အဒံၣ်အဖိအဖိအလံၤဘၣ်. ဘၣ်ဆၣ်ဒီးဒ်အမ့ၢ်ဝဲပှၤမၤလိတၢ်ဖိအသိး, ဒီးဒ်အမ့ၢ်ဝဲသးစၢ်အခ့အခါအသိးဒီး အတၢ်မိၣ်န့ၢ်သးလီလၢအနီၢ်ကစၢ်ဒၣ်ဝဲအိၣ်ဝဲစ့ၢ်ကီးလီၤ. ဘၣ်ဆၣ်ဒီးလၢအတၢ်မိၣ်န့ၢ်သးလီလၢသးစၢ်အခ့အခါဝဲန့ၣ် အမိၢ်အပၢ်မၤန့ၢ်အီၤတလၢတပှဲၤလၢၤဘၣ်. ဘၣ်မနုၤအခိၣ်ဃိလဲၣ် လၢထံကီၢ် လၢလဲၤထီၣ်လဲၤထီသ့ၣ်တဖၣ်န့ၣ် တမ့ၢ်ဒ်သိးထံကီၢ်လၢ ပအိၣ်လၢ ပဟးထီၣ်လၢအဘ့ၣ်တဘ့ၣ်အပူၤန့ၣ်ဘၣ်. ထံကီၢ်လၢအလဲၤထီၣ်လဲၤထီဝဲအံၤန့ၣ် အဝဲပှၤကညီတဂၤတုၤမ့ၢ်အသးအိၣ် 16, 17 သ့ၣ်မတၤန့ၣ် အဝဲစးထီၣ်နုာ်လီၤဃုဝဲဒၣ်တၢ်ဖံးတၢ်မၤအတၢ်ခွဲးတၢ်ယာ်အိၣ်ထီၣ်ဝဲလံ. ဒီးဖဲဖဲန့ၣ်ဒီးသးစၢ်ဖိအံၤ အဝဲ အိၣ်ဒီးစ့ၢ်ကီးဒီးတၢ်ဟူးတၢ်ဂဲၤ အဲၣ်ဒိးလိာ်ကူးလိာ်ကွဲသ့ၣ်မတၤအိၣ်ဝဲက့ၤ, ဒီးတဘျီခီဒီးအဲၣ်ဒိးဟးလိာ်ကွဲလၢသမူသကိးကျါ အိၣ်က့ၤ, တဘျီခီဒ်သမူသကိးအီၣ်ဘၣ်အသိးဒီးအဲၣ်ဒိးအီၣ်ဝဲအိၣ်က့ၤ, ဘၣ်ဆၣ်ဒီးခီဖျိလၢ အမိၢ်ဒီးအပၢ်န့ၣ် မ့ၢ်ပှၤလၢ အမံၤတုၤပှၢ်တီၤဆၢကတီၢ်လံ. အခိၣ်ဃိန့ၣ်ဒီး အနီၢ်ကစၢ်ဒၣ်ဝဲ ကမၤဝဲ န့ၢ်ဝဲအဖိတလၢပှဲၤလၢၤဘၣ်. ဖဲန့ၣ်ဖိခွါဖိအံၤ မ့ၢ်စ့ၢ်ကီးလၢဖိခွါဖိတဂၤလၢ အအိၣ်ဒီးတၢ်သူၣ်ဖးတၢ်သးဆး, မ့ၢ်စ့ၢ်ကီးဖိတဂၤလၢအအိၣ်ဒီးနၢ်ဖိလိၤဒီးတၢ်ဂုာ်ကျဲးစၢးလီၤ. အခိၣ်ဃိန့ၣ် သးစၢ်ဖိအံၤန့ၣ် ဆိကမိၣ်လီၤက့ၤအသး ခဲအံၤဒုးယလိၣ်ဘၣ်တၢ်သ့ၣ်တဖၣ်အံၤဒုး မ့ၢ်တၢ်လၢအပှ့ၤဒိၣ်ထီၣ်လံ. ကွၢ်က့ၤယမိၢ်ဒီးယပၢ်စ့ၢ်ကီး တမ့ၢ်ပှၤလၢအိၣ်ဒီးတၢ်ဂံၢ်တၢ်ဘါလၢပှဲၤလၢၤဘၣ်. အိၣ်ဒံးဒၣ်တၢ်လၢဘၣ်ဒိးသန့ၤထီၣ်က့ၤသးလၢပဒိၣ်ပပှၢ်သ့ၣ်တဖၣ်လီၤ. အခိၣ်ဃိန့ၣ်ဒီး ကမၤန့ၢ်ယၤတၢ်လၢယကလိၣ်ဘၣ်ဒုး တလၢပှဲၤလၢၤဘၣ်. ဒီးယကဃ့အီၤစ့ၢ်ကီးဒုး တမ့ၢ်တၢ်လၢအကြၢးအဘၣ်စ့ၢ်ကီးလၢၤဘၣ်. ဒီးယသးနံၣ်ဖိ ဒီးယနီၢ်ဖိအံၤဒုး ဆိကမိၣ်လၢဃုတၢ်မၤဒုးတၢ်ခွဲးတၢ်ယာ်အိၣ်လံ. အခိၣ်ဃိန့ၣ်ဒီး သးစၢ်ဖိအံၤ ဆၢတဲာ်လီၤအသးဒီးက့ၤတဲဘၣ်ဝဲအမိၢ်အပၢ်လီၤ. တဲဝဲမိၢ်မိၢ်ပၢ်ပၢ်ဧၢ, ယကဃုတၢ်မၤလီၤ တဲဝဲဒၣ်. ဝံသးစူၤဟ့ၣ်ယၤအခွဲးလၢယကမၤတၢ်မၤ. ဒီးဖဲဖဲန့ၣ်န့ၣ် အမိၢ်ဒီးအပၢ်န့ၣ်သံကွၢ်အီၤ, ဖိ, ဘၣ်မနုၤအဃိလဲၣ် နအဲၣ်ဒိးမၤတၢ်မၤ, ဒီးနအိၣ်ဒံးဒၣ်လၢ တီၤကၠိအပတီၢ်ဒံး, ဒီးနတစံၣ်လီၤဝဲဒၣ် အဝဲတီၤထီကၠိဒံးဘၣ်. ဒီးဖဲန့ၣ်သးစၢ်ဖိအံၤတဲဆၢက့ၤအမိၢ်အပၢ်လၢ မိၢ်မိၢ်ပၢ်ပၢ်ဧၢ, သုသ့ၣ်ညါလီၤ. ထံကီၢ်ဖဲဖဲအံၤ အဝဲ ပသးနံၣ်ဖိ 16 ဒီး 17, 18 သ့ၣ်မ့ၢ်ဂ့ၤန့ၣ် ဖဲတခွံတခီၣ်အံၤန့ၣ် ပစးထီၣ်ဃုဝဲဒၣ်တၢ်မၤလၢ အဝဲနၣ်ရံၣ်စးကီးဖိသ့ဝဲလီၤ. အခိၣ်ဃိန့ၣ်ဒီး ယတအဲၣ်ဒိးမၤကိၢ်မၤဂီၤသုလၢၤဘၣ်. ဒီးယစံးဘျုးစံးဖှိၣ်ဘၣ်သုဒိၣ်မး, သုဟ့ၣ်လီၤဝဲဒၣ် သုတၢ်ဆၢကတီၢ်, သုဟ့ၣ်လီၤဝဲဒၣ် သုတၢ်ဂံၢ်တၢ်ဘါဖဲလၢယမ့ၢ်ဒံးဖိသၣ်ဖိအဆၢကတီၢ်, ဖဲယတသ့ဖံးသ့မၤဒံးဘၣ်အဆၢကတီၢ်ဒီး သုမၤန့ၢ်ယၤလၢအဂ့ၤကတၢၢ်အခိၣ်ဃိ, ယစံးဘျုးဘၣ်သုဒိၣ်မးလီၤ. ခဲအံၤန့ၣ် ယကြၢးဂဲၤဆၢထၢၣ်လိအီၤလၢယကစၢ်ခီၣ်, ဂဲၤဆၢထၢၣ် မၤလိထီၣ်သးလံ, ဝံသးစူၤဒီးပျဲယၤ, ဒီးဟ့ၣ်ယၤတၢ်ခွဲးတၢ်ယာ်လၢယကမၤတၢ်မၤ. ဘၣ်မနုၤဃိလဲၣ်, ဖဲပမဲစီးအီၣ်တၢ်မၤတဘျီလၢ်လၢ် ခီဖျိလၢပသးနံၣ်တပှဲၤဒံးဘၣ်အခိၣ်ဃိ, ပှၤကလိၣ်ဘၣ်ဝဲဒၣ်မိၢ်ပၢ်သ့ၣ်တဖၣ် တၢ်ဆါမံၤဆါသၣ်ကအိၣ်ဘၣ်သ့ၣ်သ့ၣ်ဧါ ပနၢ်တပၢၢ်ဘၣ် တဲဝဲ. အဃိန့ၣ်ဒီး ပျဲယၤ, ဒီးဖဲန့ၣ်ဒီးအမိၢ်သးပှၢ်ဒီးပၢ်သးပှၢ်ခံဂၤန့ၣ် အဝဲတတဲတၢ်နီတမံၤလၢၤဘၣ်. ဖဲန့ၣ်ဒီးလၢ တတဲနီတမံၤတဘၣ်လၢ အဝဲဆူတဲဝဲဒၣ်အဖိခွါဒီးအဖိခွါဖိန့ၣ်, တဲဝဲဒၣ်ဖိခွါဖိ, ပတတဲအါတဲစးနၤဘၣ် ဝံသးစူၤ, ခဲအံၤန့ၣ် ပဖီၣ်လိပစု ဒီးပစူးလီၤခိၣ်ဒီး ပကကတိၤတဲဘၣ်တၢ်ဒီးကစၢ်ယွၤ, ဝံသးစူၤ. ဖဲဖဲန့ၣ်ဘျီန့ၣ်လီၤ, အဝဲအမိၢ်ဒီးအပၢ်ဒီးအီၤ စူးလီၤခိၣ်သၢဂၤလၢာ်န့ၣ်ဒီး ကတိၤတၢ်ဒီးကစၢ်ယွၤ တဲကျဲဘၣ်ကစၢ်ယွၤလီၤ. ဖဲန့ၣ်အမိၢ်အပၢ်န့ၣ် တဲဘၣ်ဝဲဒၣ်, ပပၢ်ကစၢ်ယွၤအိၣ်လၢမူခိၣ်, ပစံးဘျုးနၤဒိၣ်မးလၢ နဟ့ၣ်သါဒံးပှၤဖိခွါဖိတဂၤလီၤ. ဒီးဖိခွါဖိတဂၤလၢနဟ့ၣ်သါပှၤအံၤန့ၣ် မ့ၢ်ဖိခွါဖိတဂၤလၢသူၣ်ဖးဒီးသးဆးဒိၣ်မး, အခိၣ်ဃိန့ၣ်ဝံသးစူၤ ဒီး အဝဲ မၤစၢၤဘၣ်အီၤလၢကဃုတၢ်ဖံးတၢ်မၤအံၤတက့ၢ်. ဒီးဖဲဖဲန့ၣ်န့ၣ်ဒီး အဝဲ အမိၢ်အပၢ်န့ၣ်ဃ့ဘါထုကဖၣ်ဝဲလၢအဂီၢ် ဝံၤဘျီလီၤဒီး အဝဲ အမိၢ်အပၢ်န့ၣ်ဒီး စံးဘျုးစံးဖှိၣ်ကစၢ်ယွၤဖဲန့ၣ်လီၤဒီး အဝဲဒီးတဲဝဲဖိခွါန့ၣ် တလိၣ်ဘၣ်ဖိခွါ, အဝဲ နဃုသ့ၣ်လီၤ တဘၣ်နီတမံၤဘၣ်, ဒီးမၤအီၤလၢအဂ့ၤကတၢၢ်. ဒီးဖဲန့ၣ်ဒီး ဖိခွါန့ၣ် ခီဖျိလၢမိၢ်ပၢ်ဟ့ၣ်အီၤတၢ်ခွဲးတၢ်ယာ်အခိၣ်ဃိန့ၣ်ဒီး စးထီၣ်ဃုဝဲဒၣ်တၢ်ဖံးတၢ်မၤလၢ online လီၤ. ဃုဝဲလီၤ. ဃုဝဲဃုဝဲ တတူၢ်ကလာ်ဒုးဃုဝဲတဘၣ်ဘၣ်. ဖဲန့ၣ် အိၣ်ဝဲတကၠိၢ်ဖိ တတီၤဖိကအိၣ် တနွံခံနွံဖဲန့ၣ်ဘျီဒီး ထံၣ်န့ၢ်ဝဲဒၣ်တၢ်ဖံးတၢ်မၤတခါ လၢတယံာ်တဘူးဒီး အဟံၣ်န့ၣ်လီၤ. ဖဲဖဲန့ၣ်ဒီးန့ၣ် အဝဲ ကွၢ်ဝဲဒၣ်တၢ်မၤဝဲအံၤန့ၣ် အိၣ်ဝဲဒၣ်ပှၤမၤဝဲဒၣ်ခံသိးလီၤ. ဂီၤခီတသိးဒီးဟါခီတသိး. မ့ၢ်လၢဂီၤခီတသိးဒီးနၣ်ရံၣ်ပှဲၤလီၤ. မ့မ့ၢ်လၢဟါခီတသိးဒီးနၣ်ရံၣ်တပှဲၤဘၣ်. စးထီၣ်လၢဟါခီ 5 နၣ်ရံၣ်တုၤဝဲ 11 နၣ်ရံၣ် ကမၤဘၣ်တၢ် 6 နၣ်ရံၣ်လီၤ. ဖဲန့ၣ်ခိၣ်ဃိဒီး အဝဲကွၢ်ဝဲဒုးဂ့ၤလီၤ. ဒီးယမ့ၢ်တမၤတၢ်မၤဝဲအံၤဘၣ် ဒီးယကဃုတၢ်မၤလၢ အဂၤဒုး လၢကကြၢးကဘၣ်ဒီးယၤဒုး တအိၣ်လၢၤဘၣ်. အခိၣ်ဃိန့ၣ်ဒီး တအိးထီၣ်သးဘၣ်. အခိၣ်ဃိဒီး ယကဘၣ်မၤတၢ်မၤဝဲလီၤ. ဒီးပိာ်ခွါဝဲန့ၣ် စးထီၣ် ဟံးထီၣ်ဝဲဒၣ်တၢ်ဖံးတၢ်မၤအဝဲန့ၣ်ဒီး စးထီၣ် ပတံထီၣ်ဝဲလီၤ. ဖဲန့ၣ်ဒီးအဝဲပတံထီၣ်ဝဲ အဝဲ ပတံထီၣ်ဝဲအတၢ်မၤလီၢ်န့ၣ်ဒီး တမ့ၢ်လၢတၢ်မၤလီၢ် company ဖးဒိၣ်ဘၣ်, မ့ၢ်ဒၣ်ပှၤဆါတၢ်လၢစဲးဖိပူၤလီၤ. ဒီးစဲးဝဲန့ၣ်စ့ၢ်ကီး တမ့ၢ်စဲးလၢအဒိၣ်အမုၢ်ဘၣ်, တမ့ၢ်စ့ၢ်ကီး စဲးလၢအလီၤတိၢ်လီၤဆီဘၣ်, မ့ၢ်ဝဲဒၣ်စဲးယိယိဖိတဖျၢၣ်လၢ ပှၤတဝီဖိဖဲန့ၣ်သ့ၣ်တဖၣ် ညီနုၢ်လဲၤပှ့ၤအီၣ်တၢ်တဘျီတဘျီဖဲဖဲန့ၣ် ဒီး သးစၢ်ဝဲန့ၣ်ဒီး စးထီၣ်ဝဲတၢ်မၤဖဲန့ၣ် ဒီးအဒိးန့ၢ်ဘၣ်ဝဲလီၤ. ဒီးဖဲန့ၣ်ဃုထၢဝဲဒၣ်လၢဟါလီၤခီ 5 နၣ်ရံၣ်တုၤဝဲလၢ 11 နၣ်ရံၣ်န့ၣ်လီၤ. ဖဲလၢသးစၢ်ဝဲန့ၣ် အဝဲလဲၤ interview သး ဒီးတထံၣ်သးဒီး manager ဝံၤဝဲအဆၢကတီၢ်န့ၣ်ဒီး အဝဲဒိးန့ၢ်ဘၣ်ဝဲတၢ်မၤလီၤ. အဝဲစဲးကစၢ်တူၢ်လိာ်ဝဲအီၤလီၤ. Manager တူၢ်လိာ်အီၤလီၤ. ဖဲလၢ manager တူၢ်လိာ်ဝဲအီၤဆၢကတီၢ်ဝံၤအလီၢ်ခံဒီး အဝဲကဘၣ်စးအီၣ်လီၤတၢ်မၤလီၤ. ဖဲန့ၣ်ဒီး ဖဲအဝဲစးအီၣ်လီၤတၢ်မၤဆၢကတီၢ်တနံၤန့ၣ်ဒီး အဝဲလဲၤထံၣ်လီၤဝဲဒီးသးဒီး ပှၤကညီတဂၤလီၤ. ပှၤမၤတၢ်ဖိဖဲန့ၣ် အိၣ်တဘျုးဂၤညါက့ၤ လၢဂီၤခီတစ့ၣ်ဒီးဟါခီတစ့ၣ်, ဖဲလၢဟါခီတစ့ၣ်ဒီးတအိၣ်အါဂၤစ့ၢ်ကီးဘၣ်. ဒီးဖဲအဝဲနုာ်လီၤဝဲဒၣ်ဒီးထံၣ်လီၤဝဲဒၣ်ပှၤတဂၤ အမံၤအိၣ်ဝဲဒၣ်လၢ Kevin လီၤ. ဒီးပှၤကညီ Kevin တဂၤအံၤန့ၣ် ပမ့ၢ်ထိၣ်သတြီၤအီၤ ဒီးပှၤဂုၤပှၤဂၤဒီး အတၢ်အိၣ်မူ အတၢ်အိၣ်တၢ်ဆိး အတၢ်ပာ်သူၣ်ပာ်သး ဒီးအတၢ်စံးတၢ်ကတိၤ တဒ်သိးဒီး ပှၤမုၢ်ဆ့ၣ်မုၢ်ဂီၤလၢအဂၤဘၣ်. အဝဲမ့ၢ်ပှၤတဂၤလၢ အိၣ်တၢ်ကစုဒု, မ့ၢ်ပှၤတဂၤလၢ အဝဲ ကလုၢ်တအါ ကထါတအါဘၣ်. ဒီးဖဲအဝဲတဲအီၣ်တၢ်တဘျီလၢ်လၢ်န့ၣ် နကဘၣ်ဂုာ်ကျဲးစၢးဒိကနၣ်ထံအီၤလီၤ. အကလုၢ်န့ၣ်ဘ့းသွၣ်ဝဲလီၤ. ပှၤတဲတၢ်ကလုၢ်ဘ့းသွၣ်မ့ၢ်န့ၣ် ဒီးအကလုၢ်န့ၣ် နမ့ၢ်ကနၣ်အတဲတၢ်တသီၣ်ဒိၣ်ဒိၣ်ဘၣ်. အခိၣ်ဃိန့ၣ်ဒီး Kevin တဂၤအံၤန့ၣ် ဖဲလၢ အဝဲသးစၢ်ဖိဝဲအံၤ ထံၣ်ဘၣ်အီၤအဆၢကတီၢ်န့ၣ်ဒီး အဝဲ တပာ်သူၣ်ပာ်သးဒီးသ့ၣ်ညါဝဲအဂ့ၢ်အကျိၤဘၣ်အခိၣ်ဃိဒီး အဝဲကွၢ်ထံအီၤတဘူၣ်အါဘၣ်. ဘၣ်ဆၣ်ဒီးသးစၢ်ဝဲအံၤကွၢ်ဝဲဒၣ် အဝဲပှၤကညီ Kevin တဂၤအံၤန့ၣ် မ့ၢ်ပှၤကညီတဂၤလၢထီဘိန့ၣ် အကးဝဲဒၣ်ဆ့ကၤကလၢၤ, ဆ့ကၤကလၢၤလၢအိၣ်ဒီးအခိၣ်ဖျီၣ်စ့ၢ်န့ၣ်ထီဘိလီၤ. တၢ်ကိၢ်မ့ၢ်ဂ့ၤ တၢ်ချံၣ်မ့ၢ်ဂ့ၤ အဝဲန့ၣ်ကးဝဲဆ့ကၤဒ်န့ၣ်ထီဘိလီၤ. ဒီးအဝဲန့ၣ်မ့ၢ်ပှၤလၢအတၢ်တဲတအါဘၣ်. ဒီးသးစၢ်ဖိဝဲန့ၣ် စးထီၣ်လီၤတၢ်မၤ, ဒီးဖဲဝဲလီၤဝဲတၢ်မၤဒီး တဘျီလၢ်လၢ်န့ၣ်ဒီး အဝဲ မ့ၢ်ဘၣ်သဂၢၢ်ဝဲဝဲဒီး Kevin န့ၣ်, Kevin န့ၣ်ကွၢ်ထံအီၤထီဘိလီၤ. ဒီး Kevin ကွၢ်ထံအီၤန့ၣ်ဒုး အဝဲတပာ်သူၣ်ပာ်သးနီတမံၤဘၣ်. ဖဲန့ၣ်ဒီးအဝဲကွၢ်ဘျီခီၣ်န့ၣ် အဝဲကွၢ်ကျ့ၣ်ဝဲ Kevin ဘျး, ဒီးတဘျီတခီၣ်န့ၣ် Kevin န့ၣ် ကွၢ်စူၣ်အီၤဘျးယၤန့ၣ်, ဖဲန့ၣ်ဒီးကွၢ်စူၣ်အသးယၢ်ခီဘျး ယၢ်ခီဘျးလီၤန့ၣ်, ဒီးပှၤလၢအမၤသကိးတၢ်ဒီးအီၤသ့ၣ်တဖၣ်န့ၣ် တဘျီဘျီန့ၣ် ဟ့ၣ်ပလီၢ်အီၤစ့ၢ်ကီးလီၤ. တဲဝဲဒၣ် ဝံသးစူၤ နတဘၣ်ကးဘူး Kevin ဒီးနတဘၣ်ဂဲၤကလံအီၤ, ဒီးနတဘၣ်ကတိၤတၢ်ဒီးအါအါတဂ့ၤ. ဒီးနမ့ၢ်တဂဲၤကလံအီၤဘၣ်, ဒီးနမ့ၢ်တကတိၤတၢ်ဒီးအါအါဘၣ်, ဒီးနမ့ၢ်တမၤဘူၣ်အီၤအါဘၣ်န့ၣ်, အဝဲစ့ၢ်ကီးန့ၣ် တမၤနၤတၢ်နီတမံၤစ့ၢ်ကီးဘၣ်. ဒီးအခိၣ်ဃိန့ၣ်ဒီး အဝဲနၢ်ဟူထီၣ်ဝဲတၢ်ကတိၤဒ်န့ၣ်အသိးတဘျီဃီန့ၣ်ဒီး သးစၢ်ဖိဝဲအံၤန့ၣ် တၢ်ဆိကမိၣ်န့ၣ် တဘျီဃီန့ၣ်ဒီး ဟဲထီၣ်လၢအသးပူၤ တတူၢ်ကလာ်လီၤ. တဘျီန့ၣ်ဒီး အဝဲ ဒိးန့ၢ်ဘၣ်ဝဲတၢ်သ့ၣ်ညါလံ, တအါတစးဒ်သိးပှၤဟ့ၣ်ပလီၢ်အသိး, ဒီးဖဲဖဲန့ၣ်ဒီး အဝဲန့ၣ်ဒုး အဝဲတကးဘူးဝဲ Kevin အါအါဘၣ်. ဘၣ်ဆၣ်သနာ်က့ဒီး Kevin န့ၣ်ဒုး အဝဲ ပိာ်ခွါဖိဝဲန့ၣ် မၤတၢ်ဒ်လဲၣ်ဂ့ၤ ဒ်လီၢ်ဂီၤဝဲန့ၣ် Kevin န့ၣ် ကွၢ်တလံၣ် ကွၢ်ကျ့ၣ် ကွၢ်စုၣ်အီၤ ကွၢ်ဟုၣ်အီၤ မၤမၤထီဘိလီၤ. ဒီးသးစၢ်ဖိဝဲန့ၣ် ခီဖျိလၢ အဝဲသ့ၣ်ညါဘၣ်ဝဲလံအခိၣ်ဃိန့ၣ်ဒီး Kevin မ့ၢ်ကွၢ်စုၣ်အီၤ မ့ၢ်ကွၢ်တလံၣ်တပျၢ်အီၤ မ့ၢ်ကွၢ်ထံအီၤနာ်က့ အဝဲတတဲဝဲတၢ်နီတမံၤမံၤဘၣ် ဒီးတမၤဘူးအီၤအါအါဘၣ်. ဒီး သ့သ့ဘၣ်ဘၣ် တဘျီန့ၣ် အဝဲန့ၣ် ဖဲလၢ မုၢ်ဟါလီၤန့ၣ် ပှၤအဂၤ က့ၤဝဲလၢာ်ဝဲအဆၢကတီၢ် ဒီး တနံၤန့ၣ် ပှၤအါဂၤအဲၣ်ဒိးက့ၤဆိဝဲလီၤ. ဒီးပှၤအါဂၤက့ၤဆိဝဲ ဒီးအဝဲန့ၣ် အိၣ်တ့ၢ်ကွံာ်ဝဲဒၣ် ထဲတဂၤဖိလီၤ ဆိကမိၣ်ဝဲန့ၣ်ဒီး အဝဲ ကဘၣ်ကွၢ်ထွဲက့ၤတၢ် ဒီးကဘၣ်ရဲၣ်သဲက့ၤတၢ် ဒီးကဘၣ်မၤပျံၤမၤပျီက့ၤတၢ်မ့ၢ်ဂ့ၤ ဘၣ်ဟးလူၤကွၢ်က့ၤ တၢ်ခိၣ်တၢ်ဃၢၤကပိာ်ကပၤဝးဝးဒီး လီၢ်ခံန့ၣ်ကဘၣ်ပံးဝဲဒၣ်သီလီၤ. ဖဲဖဲန့ၣ်ဒီး သးစၢ်အဝဲအံၤန့ၣ် ဒ်အ manager မၢလီၤတ့ၢ်အီၤအသိးန့ၣ်ဒီး အဝဲမၤထွဲဝဲလီၤ. ဒီး တနံၤန့ၣ် အတၢ်မၤဒုးကက့ၤနီၤကးလီၤ လၢအဂီၢ်န့ၣ် ဒီး ဖဲန့ၣ်ပှၤအါဂၤက့ၤဆိဘျီဒီး အဝဲန့ၣ်အိၣ်တ့ၢ်အါထီၣ်ဝဲတစဲးဖိ, ဖဲဖဲဝဲအိၣ်တ့ၢ်အါထီၣ်ဝဲတစဲးဖိန့ၣ် ဒီးအဝဲလူၤစံးဘၣ်လီၤက့ၤတၢ်ဖိတၢ်လံၤတခါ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 မ့ၢ်ဝံၤဘျီလီၤန့ၣ် ဒီးဟးလူၤခွဲးသိၣ်ခွဲးပျီ ဟးလူၤကွၢ်ထွဲဝဲဒၣ်ခဲလၢာ်ဝံၤဘျီလီၤန့ၣ် အဝဲဆိကမိၣ်ဝဲဒၣ်ကလဲၤကွၢ်လၢ freezer အပူၤလီၤ. မ့ၢ်လၢတၢ်ချံၣ်ဒၢအပူၤန့ၣ် မ့ၢ်တၢ်အိၣ်တမံၤမံၤဒံးဧါ, မ့ၢ်ဝံၤဘျီဒီးတၢ်လီၤတိၢ်လီၤတဲာ်မ့ၢ်ဂ့ၤ, တၢ်လၢတဘၣ်လီၢ်ဘၣ်စးမ့ၢ်ဘၣ်မ့ၢ်ဂ့ၤ, ကအိၣ်တမံၤမံၤဒံးစ့ၢ်ကီးဧါ, ဒီး သးစၢ်ဖိဝဲန့ၣ်နုာ်လီၤဒီး ကွၢ်ထွဲဝဲဒၣ်လီၤ. ဖဲသးစၢ်နုာ်လီၤဒီးကွၢ်ဝဲအဆၢကတီၢ်န့ၣ် အဝဲလူၤခွဲးသိၣ်ခွဲးပျီလူၤစံးဘၣ်ဝဲတခါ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 ဝံၤ လဲၤလီၤဝဲယီၤထီၣ်တစဲးဖိ အဆၢကတီၢ်န့ၣ်ဒီး ထံၣ်ဝဲဒၣ်လၢ Sprite ပူသ့ၣ်တဖၣ်န့ၣ် ပူအီၣ်သးဒီဒူၣ်ညါ ဒီး Sprite ပူသ့ၣ်တဖၣ်မ့ၢ်ဂ့ၤ, တၢ်ဆၢထံပူသ့ၣ်တဖၣ်မ့ၢ်ဂ့ၤ, ဒီး ကိၣ်ဒၢသ့ၣ်တဖၣ်ပူအီၣ်သးဒီဒူၣ်ညါန့ၣ်ဒီး တၢ်အံၤမ့ၢ်အလိၣ်သးဒ်လဲၣ်နီၤ. ဖဲဝဲန့ၣ် အဝဲလဲၤကွၢ်လီၤဒီး အဝဲလဲၤယီၢ်တလံၤတပျၢ်ဘၣ်ဝဲဒၣ်သီၣ်ညါခရခရခရလီၤန့ၣ် ဘျီ အဝဲဆိကမိၣ်ဝဲဒၣ်လၢ အဝဲကဖီၣ်လီၤတၢၢ်နီၤလီၤလၢတၢ်ကမှံဒၢပူၤ, ဒီးတကးဒံးဘၣ်န့ၣ် လၢပှၤအီၣ်တလၢာ်ဘၣ်သ့ၣ်တဖၣ်န့ၣ် အဝဲကဟံးထီၣ်ဒီး အဝဲကစံၣ်လီၤဘၣ်က့ၤဝဲလီၤ. ဖဲန့ၣ် ဖဲသးစၢ်ဖိအံၤ စးထီၣ် ဝၤထီၣ်က့ၤတၢ်လၢပှၤအီလၢာ်ဝဲသ့ၣ်တဖၣ်အံၤဘျီန့ၣ်ဒီး အဝဲ လၢအအိၣ်တ့ၢ်တဖၣ်န့ၣ် စးထီၣ်ထၢဖှိၣ်ဝဲအဆၢကတီၢ်န့ၣ် လၢသးစၢ်ဖိအံၤအလီၢ်ခံန့ၣ် နၢ်ဟူဝဲဒၣ်တၢ်ဟးသီၣ်ဝဲဒၣ် ကဲသိး ပှၤခီၣ်ခါဖိသီၣ်ဝဲဒၣ်ကယီဖီကယီဖီဖိလီၤ. ဖဲဖဲန့ၣ်ဒီး အဝဲဆိကမိၣ်ဝဲဒၣ် မ့ၢ်အ manager ဟဲဧါ, မ့ၢ်တခီဒီးမ့ၢ်ပှၤတဂၤဂၤဃီဧါ, ဒီးအခိၣ်ဃိန့ၣ် ဆိကမိၣ်ဒၣ်ပှၤက့ၤလၢာ်လံဒီး ပှၤဟဲဒံးဒီး မ့ၢ်တတူၢ်ကလာ် ယ manager အံၤသးတနၢၤဘၣ်ခိၣ်ဃိဒီး ဟဲလူၤကွၢ်က့ၤယၤဧါ. ဖဲန့ၣ် အဝဲကွၢ်လီၤဝဲအလီၢ်ခံဒီးန့ၣ် ထံၣ်ဝဲဒၣ် Kevin လီၤ. ဖဲန့ၣ် Kevin န့ၣ် ဂဲၤဆၢထၢၣ်ကွၢ်အီၤထူကလာ် အဝဲ Kevin န့ၣ် နံၤထီၣ်ဝဲ ကမူၣ်ကမူၣ်, ဒီး Kevin န့ၣ် အိၣ်ညါဂၢၢ်တပၢၢ် ဒီးနံၤထီၣ်ဝဲကမူၣ်ကမူၣ် ဖျးဆံးဝဲမဲာ်သၣ်ကျဲၤကျဲၤလီၤဒီး ဖဲန့ၣ်န့ၣ် ပိာ်ခွါဖိန့ၣ် စးထီၣ်အသးဖိန့ၣ် အိၣ်ဒီးတၢ်သူၣ်ပျံၤသးဖုး တၢ်သူၣ်ကနီၤသးကနီၤလီၤ. ဖဲလၢသးစၢ်ဖိအံၤ ထံၣ်ဒၣ်ဒ်အံၤအသိးအဆၢကတီၢ်ဒီးန့ၣ်ဘျီဒီး အဝဲတဲဝဲဒၣ် Kevin လီၤ. အံၤအံၤ တဲဝဲဒၣ် နဟဲမၤပျံၤယၤ တဲဝဲဒၣ်, နတတဲယၤ ယဖုးဘၣ်ညီယသးဒီးယပျံၤညီတၢ်တစဲး. အဝဲတဲဝဲ Kevin ဒ်န့ၣ်ဝံၤဘျီဒီး အဝဲထၢထီၣ်ဝဲတၢ်ထံသ့ၣ်တဖၣ်ဝံၤဘျီဒီး စံၣ်လီၤဘၣ်က့ၤဝဲဝံၤဘျီဒီးန့ၣ် အဝဲတၢ်လၢအပူလီၤအီလၢာ်သ့ၣ်တဖၣ်န့ၣ် ပှဲၤလဲၤဂၢ်လီၤက့ၤလၢတၢ်ကမှံဒၢပူၤန့ၣ်, ဖဲန့ၣ်ဘျီန့ၣ်ဒီး အဝဲစးထီၣ်ဟးထီၣ်လၢတၢ်ချၢဘျီဒီး Kevin န့ၣ် ဟးထီၣ်ဝဲလၢတၢ်ချၢက့ၤလီၤ. ဖဲန့ၣ်ဘျီဒီး အဝဲနီၣ်ထီၣ်ဝဲအသိလ့ၣ်ဖိဒီးက့ၤဝဲလၢအဟံၣ်လီၤ. ဖဲန့ၣ်မၤဝဲဒၣ်ဒ်န့ၣ်တနံၤ စးထီၣ်ဖဲဖဲန့ၣ်န့ၣ် ခ့ဝ့န့ၣ် အတၢ်လူၤကွၢ်ထွဲအီၤ လူၤကွၢ်စူၣ်အီၤထီဘိလီၤ. ဖဲပိာ်ခွါဖိန့ၣ် မ့ၢ်ဟဲနုာ်လီၤတၢ်မၤတဘျီလၢ်လၢ်န့ၣ် အဝဲခ့ဝ့မ့ၢ်ထံၣ်အီၤန့ၣ် ခ့ဝ့ကွၢ်အီၤမဲာ်သၣ်ဂၢၢ်တုၤ တဟ့ၣ်အီၤတၢ်နံၤကမှံလၢၤဘၣ်. ဖဲဖဲန့ၣ် တၢ်လၢခ့ဝ့တဂၤအံၤန့ၣ် အဝဲဒိၣ်တၢ်အက့ၢ်အဂီၤဒ်လဲၣ်န့ၣ် ပှၤတဂၤအံၤန့ၣ် မ့ၢ်ပှၤတဂၤလၢ အဝဲ အဒိၣ်ဒ်ယတဲအသိးတလီၤဂာ်ဒ်သိးပှၤအဂၤဘၣ်. အခိၣ်သၣ်ဃံဆူၣ်အီၤန့ၣ် မၤသးကဲဒီး ပြံပူၤပြံပြါ ဖူရူဆီဃာ်ယၤန့ၣ်ညိန့ၣ်လီၤ. ဒီးအမဲာ်သၣ်ဃီဒုးတဖျါနံၤကမှံစ့ၢ်ကီးဘၣ်. အဒိၣ်ဒၣ်အနီၢ်ဃီဒုးညၣ် သညိၤသညိၤယၤန့ၣ် အနီၢ်ဖးထီဖးထီဖးဒိၣ်ယၤန့ၣ် အခိၣ်ဃိန့ၣ်ဒီး ပိာ်ခွါဖိန့ၣ် ပျံၤဘၣ်ဝဲစ့ၢ်ကီးလီၤ. အခိၣ်ဃိန့ၣ်ဒီး ဖဲလၢတၢ်မ့ၢ်ကွၢ်စူၣ်အီၤတဘျီလၢ်လၢ် ဒီးအဝဲအိၣ်ဒီးတၢ်သူၣ်ကနီၤသးကနီၤလီၤ. စးထီၣ်ဖဲန့ၣ်လံၤလံၤန့ၣ် အဝဲန့ၣ် လဲၤတဲဘၣ်ဝဲဒၣ် manager လီၤ. တဲဝဲဒၣ် manager ဧၢ, ဒီးခ့ဝ့တဂၤအံၤ အဝဲကွၢ်စူၣ်ယၤထီဘိ ကွၢ်ယၤတလံၤယၤထီဘိဒ်အံၤ, မ့ၢ်အတၢ်ပာ်သူၣ်ပာ်သးအိၣ်ဒ်လဲၣ် ယတသ့ၣ်ညါဘၣ်. ဖဲန့ၣ်အ manager ဒုးတတဲအါတဲစးအီၤဘၣ်. အ manager န့ၣ်တဲဘၣ်အီၤလၢ တၢ်လၢခ့ဝ့အံၤန့ၣ် အအိၣ်ဒၣ်ဒ်အံၤအသိးလီၤ. နမ့ၢ်တမၤဘူးအီၤဘၣ်ဒီး အဝဲတမၤဘူးနၤစ့ၢ်ကီးဘၣ်. နမ့ၢ်တမၤကီမၤခဲအီၤဘၣ်ဒီး အဝဲစ့ၢ်ကီးတဒုးအိၣ်နီတၢ်ကီတၢ်ခဲဘၣ်. နတဘၣ်ကိၢ်တဂ့ၤ, ပအိၣ်ဒံးလၢနဃၢၤဒံး, ဒီးနမ့ၢ်မၤယိယိတီတီန့ၣ် ဒီးပိာ်ခွါဖိဝဲန့ၣ် ဖဲအဝဲနၢ်ဟူဘၣ်ဝဲဒၣ်တၢ်ကတိၤအဝဲအံၤ တဘျီဃီဒီးဆၢကတီၢ်န့ၣ်ဒီး အသးဖိန့ၣ်ဟဲဆူၣ်ထီၣ်က့ၤကဒီးလံ. အသးဖိဂံၢ်ဘါဟဲက့ၤအိၣ်ထီၣ်ဒီးဝဲဒၣ်လီၤ. ဒီးလၢတၢ်န့ၣ်အဃိန့ၣ်ဒီး ပိာ်ခွါဖိန့ၣ်ဒီး ဖဲဝဲမၤတၢ်တဘျီလၢ်လၢ်န့ၣ်ဒီး အဝဲတူၢ်ဘၣ်ဝဲဒၣ်လၢတၢ်ဘံၣ်တၢ်ဘၢတအိၣ်လၢအဂီၢ်ဘၣ်. ဘၣ်ဆၣ်ဒီးကျဲလၢကဃုထၢဝဲလၢအဂၤတအိၣ်ဘၣ်အခိၣ်ဃိဒီး အဝဲကဘၣ်ဝဲမၤဝဲဒၣ်တၢ်ဖံးတၢ်မၤအဝဲအံၤလီၤ. ဒီးတၢ်ဖံးတၢ်မၤလၢအဝဲမၤဝဲအံၤန့ၣ် ပှၤဟ့ၣ်အီၤကျိၣ်ဖိစ့ဖိဒီး ပမ့ၢ်ဘၣ်ကွၢ်ဒီးတဲဝဲဒၣ်တမ့ၢ်လၢ အဝဲအဘူးအလဲဂ့ၤစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး မ့ၢ်တဂ့ၤဘၣ် ဘၣ်ဆၣ်သနာ်က့ဃီဒီးန့ၣ် ဖဲအကြၢးအဘၣ်န့ၣ် နမၤနၤကၠိသ့လီၤ တဲဝဲဒၣ်. အခိၣ်ဃိန့ၣ်ဃီဒီး ခီဖျိလၢ တၢ်ဆၢကတီၢ်ဖုၣ်ကိာ်ခိၣ်ဃိဒီး အဝဲကဘၣ်မၤဒီး အဝဲမၤဝဲလီၤ. ဒီးဖဲဖဲန့ၣ်ဒီး အဝဲမၤဝဲတၢ်ဖံးတၢ်မၤန့ၣ် န့ၢ်ဝဲဒၣ် အဝဲစးလါဖိ န့ၣ်ဒီး အဝဲတူၢ်ဘၣ်ဝဲဒ်သိးလၢအဂီၢ်န့ၣ် ကဲသိးတၢ်ဘံၣ်တၢ်ဘၢတအိၣ်ဒိၣ်ဒိၣ်လၢၤဘၣ်. အဃိန့ၣ် ဘၣ်ဆၣ်သနာ်က့ဒီး ဂုာ်ကျဲးစၢးမၤဝဲလီၤ. ဒီးအဝဲဂုာ်ကျဲးစၢးမၤဝဲတၢ်မၤဝဲအံၤ, ဒီးဖဲအဝဲမၤဝဲတဘျီလၢ်လၢ်န့ၣ်, ဒီးခ့ဝ့အံၤလီၤဂာ်ဝဲကဲသိးအတၢ်ကွၢ်စူၣ်အီၤကွၢ်လံာ်အီၤထီဘိလီၤ. ဒီးလၢအသီတဘျီကဒီး သးစၢ်ဖိအံၤ တနံၤန့ၣ် အဝဲန့ၣ် လၢတၢ်ပလီၢ်သူၣ်ပလီၢ်သးအဖီခိၣ်လံ ဘၣ်ဆၣ်ဒီးအ manager န့ၣ် လိၣ်ဘၣ်အီၤ တၢ်မၤစၢၤဒံးအခိၣ်ဃိဒီး အဝဲန့ၣ်ဒုး အိၣ်တ့ၢ်ဝဲဒၣ်လီၤ. သးစၢ်ဖိအံၤ အိၣ်တ့ၢ်မၤဝဲဒၣ် တၢ်စဲးခံတစဲးဖိလီၤ. ဖဲန့ၣ်န့ၣ် ဒီးပှၤအါဂၤဒုးဆိကမိၣ်ဝဲလၢပှၤက့ၤလၢာ်ဒီးလံ. အဝဲလူၤကွၢ်ဝဲဒၣ်အခိၣ်ဃၢၤဝးဝး တထံၣ်ခ့ဝ့ယ့ၢ်ဘၣ်, တထံၣ်ပှၤနီတဂၤယ့ၢ်ဘၣ် အခိၣ်ဃိဒီးန့ၣ် အဝဲဆိကမိၣ်တဟါညါသးကအိၣ်တ့ၢ်လီၤ. ဒီးသးစၢ်ဖိအံၤ ဖဲန့ၣ်စဲးအိၣ်တ့ၢ်ဒီးဝဲအသီတဘျီကဒီးလီၤ. ဒီးစဲးအိၣ်တ့ၢ်ဒီးဝဲအသီတဘျီကဒီးအခိၣ်ဃိန့ၣ်ဒီး အဝဲဒ်အညီနုၢ်မၤဝဲအသိးဒီး လူၤမၤကစၢ်မၤကစဲကစီက့ၤတၢ်စ့ၢ်ကီးလီၤ. ဒီးအဝဲလူၤမၤကစဲကစီ လူၤမၤပျီက့ၤတၢ် စံးဘၣ်က့ၤတၢ် ခွဲးလီၤပျီက့ၤတၢ်သ့ၣ်မတၤဝံၤဘျီဒီး အဝဲက့ၤဆဲးကွၢ်က့ၤဝဲ စ့သ့ၣ်မတၤ ဒ်သိးပှၤသုတဝီကဒုးအီၤ ထံၣ်ကမၣ်အီၤတဂ့ၤ, အိၣ်တ့ၢ်စံးအါစံးအါ ကွဲးနီၣ်ကွဲးဃါဝဲ မၤနီၣ်မၤဃါဝဲ မူမူနီၢ်နီၢ် ဝံၤဘျီန့ၣ်ဒီး ဒိဃာ်ဝဲတၢ်ဂူာ်တၢ်ဂီၤတဲာ်ကၠၢ်နးဝံၤဘျီဒီး အဝဲန့ၣ်ဒုးပာ်လီၤသးလၢ ကက့ၤလီၤ. ဖဲလၢအဝဲ ပာ်လီၤသးကက့ၤအဆၢကတီၢ်န့ၣ်ဒီး သးစၢ်ဖိအံၤ ဒီးဆိကမိၣ်လီၤသးလၢကလဲၤထီၣ်ဝဲဒၣ်တၢ်ဟးလီၢ်လီၤ. ဖဲလၢအဝဲပာ်လီၤသးအဝဲကလဲၤထီၣ်ဝဲတၢ်ဟးလီၢ်အဆၢကတီၢ်န့ၣ်ဒီး အဝဲ ထီၣ်ဝဲတၢ်ဟးလီၢ် ဝံၤဘျီဒီး အဝဲအိးထီၣ်ဝဲ petrol န့ၣ်ဒီး အဝဲထံၣ်ဝဲဒၣ်လၢ ခ့ဝ့လီၤ. ဒီးအဝဲဖဲန့ၣ် အဝဲထံၣ်ဝဲခ့ဝ့ တတူၢ်ကလာ်ခ့ဝ့ဂဲၤဆၢထၢၣ်ကွၢ်ဆၢၣ်မဲာ်ဒီးအီၤ လိၤလိၤဘျီန့ၣ်ဘျီဒီး ဒီးကွၢ်ဆၢၣ်မဲာ်အီၤလိၤလိၤဘၣ်ဆၣ်နာ်က့ဟီန့ၣ် တမ့ၢ်လၢလိၤလိၤဒီးအဝဲစ့ၢ်ကီးဘၣ်. ခ့ဝ့န့ၣ် အိၣ်ဝဲဒၣ်လၢတၢ်တနၢၣ်တစဲးဖိဒီးကွၢ်စူၣ်အီၤဖျါတဝီလီၤယၤန့ၣ် ကဲသိးတၢ်ကွၢ်စူၣ်ကွၢ်ခူသူၣ်အီၤယၤန့ၣ် ဒီးဝဲဖဲန့ၣ်ဘျီန့ၣ်ဘျီဒီး အဝဲဖုးဘၣ်အသးတထံၣ်လီၤ. ဒီးအဝဲဖုးဘၣ်အသးတထံၣ်လီၤဘျီန့ၣ် အဝဲတတဲတၢ်နီတမံၤမံၤလၢၤဘၣ်ဖဲန့ၣ်. အဝဲတတဲနီတမံၤလၢၤဘၣ်ဘျီန့ၣ်ဒီး အဝဲဃ့ထီၣ်ဝဲဒၣ်တၢ်ချၢဒီးပ့းဝဲကြဲးလီၤ. ဖဲန့ၣ်အဝဲပ့းဝဲကြဲးအဆၢကတီၢ်န့ၣ်ဒီး အဝဲဒၢးထီၣ်အသိလ့ၣ်ဖိဒီး အဝဲက့ၤဝဲလီၤ. ဒီးဖဲန့ၣ်န့ၣ်ဒီး ခံဘျီလံ သးစၢ်ဖိအံၤန့ၣ် ပလၢၢ်ဘၣ်ကဲသိးတၢ်ဘံၣ်တၢ်ဘၢတအိၣ်လၢအဂီၢ်တဒိၣ်ဘၣ်. ဘၣ်ဆၣ်နာ်က့ဒီး ခီဖျိလၢအကၠိတဝံၤဒံးဘၣ်အဃိဒီး တမၤဝဲအဂၤတသ့ဘၣ်, ဂုာ်ကျဲးစၢးမၤဝဲဖဲန့ၣ်လီၤ. ဒီးလၢလီၢ်ခံတဘျီဒီး ပမ့ၢ်တဲသးစၢ်အံၤ တနံၤဘၣ်တနံၤဒီးဟဲဝဲတၢ်မၤအဝဲအံၤန့ၣ်လီၤ. ဒီးလၢလီၢ်ခံတနံၤဒီးန့ၣ် သးစၢ်ဖိအံၤ ဟဲတၢ်မၤဒီး အဝဲ ဘၣ်လၢတၢ်မၤပျၢ်ဘျီဒီး အဝဲကက့ၤစ့ၢ်ကီးလီၤ. ဖဲလၢပှၤဂၤက့ၤလီၤဒီး အဝဲဆိကမိၣ်ဝဲလၢ ကက့ၤ ကလဲၤထီၣ်ဒီးတၢ်ဟးလီၢ်တဘျီလီၤ. ဖဲန့ၣ်ဒီးသးစၢ်ဖိအံၤလဲၤထီၣ်ဒီးတၢ်ဟးလီၢ်ဒီး သးစၢ်ဖိထီၣ်တၢ်ဟးလီၢ်ကဲသိးဟးဖှံဟးဃၢမ့ၢ်ဝံၤမးဒီး နီၢ်သိလ့ၣ်လီၤဘျီဒီးကက့ၤန့ၣ်, ဒီးဖဲအဝဲလဲၤထီၣ်တၢ်ဟးလီၢ်အဆၢကတီၢ်ဒီး ပှၤအါဂၤဒီးက့ၤဝဲလီၤ. ပှၤအါဂၤဒီးက့ၤဝဲလီၤအဆၢကတီၢ်န့ၣ်ဒီး အ manager န့ၣ် ကိးဝဲအဖိလီၤ. တဲဝဲဒၣ် ကိးဝဲအီၤ ကိးဝဲအီၤတဲဝဲကျၢၢ်ဝဲအီၤဘျီဒီး နအိၣ်တ့ၢ်မၤကဆှဲကဆှီညီကွၢ်ထွဲညီမ့ၢ်ဝံၤမ့ၢ်လၢမးဒီး အဝဲ နဟးထီၣ်မးနီၤ. ဒီးဖဲန့ၣ် အ manager န့ၣ် ကိးအဖိန့ၣ် နက့ၤလံဧါ, တဲဒၣ်သးအိၣ်တ့ၢ်ဒံးလၢတၢ်မၤလီၢ်လၢ store ပူၤတစဲးဖိဒံး, နတဟးထီၣ်ဒံးဘၣ် နမ့ၢ်အိၣ်တ့ၢ်စဲးက့ၤအီၤ, ကွၢ်ထွဲဆိဘၣ်ကတၢၢ်ဖဲန့ၣ် ကျိၣ်ဖိစ့ဖိသ့ၣ်မတၤခဲလၢာ်ခဲဆ့, ဝံၤဘျီစံးကွၢ်, ဖဲန့ၣ်အဝဲစံးကွၢ်ဝဲ ဝံၤဘျီဒီးဆိကမိၣ်လၢကဟးထီၣ်ဝဲ, ဖဲဝဲကဟးထီၣ်ဝဲအဆၢကတီၢ်ဒီး အဝဲထံၣ်လၢ Kevin န့ၣ် ကဆၢထၢၣ်ကွၢ်အီၤထူကလာ်, ဘျီဒီး ဖဲန့ၣ်န့ၣ် အဝဲပျံၤတၢ်, အဝဲပျံၤတၢ်ဘျီဒီး အသူၣ်ကနိးသးကနိးလီၤ. ဖဲန့ၣ်လီၤဒီး အဝဲကဟးထီၣ်လီၤဒီး ဖဲန့ၣ် manager အဖိန့ၣ် ဟဲကဒီးတဘျီလီၤ. Manager အဖိဟဲကဒီးတဘျီတဘျီန့ၣ်ဒီး အ manager စံးအီၤ, အဝဲ ဒ်ယတဲနၤအသိးန့ၣ် ဒီးနအံးထွဲကွၢ်ထွဲဝဲတၢ် မုၢ်မုၢ်နီၢ်နီၢ်လီၤတံၢ်လံဧါ, အဝဲတဲဒၣ်လီၤတံၢ်လံ. ဖဲန့ၣ်ဒီး အဝဲ ဖဲန့ၣ်အဝဲတဲဘၣ်ဝဲဒၣ်အ manager လီၤ. တဲဘၣ် manager ဒီး ယဆိကမိၣ်သးပှၤက့ၤလၢာ်လံဒီး Kevin တဂၤအိၣ်တ့ၢ်ဒံးဒ်လဲၣ်. ဖဲန့ၣ်အ manager န့ၣ်တဲအီၤလၢ Kevin န့ၣ်တအိၣ်လၢၤဘၣ်. ခီဖျိလၢ Kevin တအိၣ်လၢၤဘၣ်အခိၣ်ဃိန့ၣ် ယမၢနအိၣ်တ့ၢ်ကွၢ်ထွဲက့ၤတၢ်လီၤ. ဒီး Kevin န့ၣ် အဝဲ အိၣ်ဒီးအီၤဘူးဘူးတဂ့ၤ Kevin န့ၣ်နီၤ. အဃိန့ၣ် Kevin န့ၣ်တအိၣ်လၢၤဘၣ်. Kevin န့ၣ် အဝဲ ပာ်လီၤသးလၢအိၣ်တဘျီန့ၣ်ဒီး အဝဲဆိကမိၣ်ဝဲလၢအဝဲကဒွဲၣ်အူအီၣ်ဝဲဒၣ် ပစဲအံၤလီၤ. ဒီး ပထံၣ်ချုးန့ၢ်အီၤတဘျီဖဲလၢ အဝဲ အီၣ်ဟုၣ်ဝဲဒၣ် တၢ်ဆၢထံဒီးအီၣ်ခူသူၣ်ဝဲဒၣ်ကိၣ်သ့ၣ်တဖၣ်န့ၣ်ဒီး ပ ကနီၤဟးထီၣ်အတၢ်မၤဒီးအသးတမုာ်ဘၣ် တဲဝဲဒၣ်. အသးတမုာ်ဘၣ်အခိၣ်ဃိဒီး ပာ်လီၤသးလၢကဟဲဒွဲၣ်အူအီၣ်ဝဲဒၣ် ပစဲဖိအံၤလီၤ. ဖဲန့ၣ်ဒီး ပနီၤဟးထီၣ်အတၢ်မၤလံ. ဒီးဖဲန့ၣ်ဒီးအဝဲဖုးဘၣ်အသးတတူၢ်ကလာ်နီၤ သးစၢ်ဝဲန့ၣ်. သးစၢ်ဝဲအံၤန့ၣ် ဖုးဘၣ်အသးတတူၢ်ကလာ်လီၤဒီး ဒီးတဲဝဲဒီးယထံၣ် Kevin ဒံးဖဲလဲၣ်. တဲဝဲနထံၣ် Kevin ဒံးမ့ၢ်ဖဲလဲၣ်နီၤ, တမ့ၢ်ဘၣ်နီၤ, ဘၣ်သ့ၣ်သ့ၣ် နမ့ၢ်ထံၣ်မဲာ်ကမၣ်တၢ်ဃီဧါ. ဖဲန့ၣ်ဘျီန့ၣ်ဒီးသးစၢ်ဖိအံၤ လၢအနီၢ်ကစၢ်အကျိၤအကျဲဒၣ်ဝဲန့ၣ် တူၢ်ဘၣ်တၢ်ကဲသိးတၢ်ဘံၣ်တၢ်ဘၢတအိၣ်အဂီၢ်အါအါလၢၤဘၣ်. ဖဲန့ၣ်ဒီး အဝဲနီၣ်ထီၣ်ဝဲကါလီၤဒီးအဝဲက့ၤ, အဝဲနီၣ်ထီၣ်ဝဲအကါဝဲက့ၤလီၤဒီး လၢမုၢ်ဆ့ၣ်အီၤတနံၤန့ၣ်လီၤဒီး အဝဲဟဲဝဲဒၣ်လၢအ manager အိၣ်န့ၣ်ဒီး ဟဲဃ့ဟးထီၣ်သးလၢတၢ်မၤလီၤ. ဒီးသးစၢ်ဖိဟဲဃ့ဟးထီၣ်သးလၢတၢ်မၤအပူၤန့ၣ်ဒီး ဒီးပှၤတဲအီၤလၢဘၣ်မနုၤအဃိနအဲၣ်ဒိးဟးထီၣ်တၢ်မၤလဲၣ်, နဟဲမၤတၢ်မၤဒီးပှၤန့ၢ်ဒၣ်ထဲ အဝဲ 5 လါ 6 လါ တနံၣ် နံၣ်တဝးဖိဘျဲၣ်ဘျဲၣ်ဖိတစဲးဒံးလီၤဒီး တဲဝဲဒၣ် ယတအဲၣ်ဒိးမၤတၢ်မၤဖဲအံၤလၢၤဘၣ်, လၢယဂီၢ်န့ၣ် ယတူၢ်ဘၣ်ကဲသိးတၢ်ဘံၣ်တၢ်ဘၢတအိၣ်ဘၣ်အခိၣ်ဃိဒီး အဝဲယတအဲၣ်ဒိးမၤလၢၤဘၣ်. ဘၣ်ဆၣ်သနာ်က့ဒီး တမ့ၢ်လၢသုမၤကမၣ်ယၤနီတမံၤမံၤဘၣ်. ဒီးလၢယနီၢ်ကစၢ်ဒၣ်ဝဲ ယဒိးန့ၢ်ဘၣ်ဝဲသးဖိလၢအအိၣ်ဒီး တၢ်သးတနၢၤလိာ်သးဘၣ်အခိၣ်ဃိန့ၣ်ဒီး ယတအဲၣ်ဒိးဟဲမၤတၢ်မၤဖဲလၢၤဘၣ်ဒ်န့ၣ်ဟီလီၤ. အဝဲယအဲၣ်ဒိးဟးထီၣ်တၢ်မၤလီၤ. အဃိန့ၣ်ဒီး ပှၤပျဲဟးထီၣ်အီၤလီၤ, ပှၤပျဲဟးထီၣ်လၢမုၢ်မုၢ်လီၤ. ဒီးအဝဲတဲယိယိတီတီလီၤ. အခိၣ်ဃိန့ၣ်ဒီး ဖဲန့ၣ်သးစၢ်ဖိတဂၤအံၤ ဖဲအဝဲလဲၤတပူၤလၢ်လၢ်မ့ၢ်ဂ့ၤ, ဖဲအဝဲအိၣ်တပူၤလၢ်လၢ်မ့ၢ်ဂ့ၤ, အဝဲမ့ၢ်လဲၤတရံးဘၣ်ဝဲဖဲစဲတဖျၢၣ်န့ၣ်မ့ၢ်ဂ့ၤ, ဒီးအဝဲန့ၣ်အိၣ်လၢဟံၣ်ပူၤမ့ၢ်ဂ့ၤ, လီၤဂာ်ကဲသိးအသးဖိန့ၣ်အိၣ်တ့ၢ်ဂ့ၤတခါလၢ လၢအဂီၢ်န့ၣ် ပှၤကွၢ်စူၣ်အီၤအိၣ်ထီဘိလီၤ. ပှၤကွၢ်စူၣ်အီၤထီဘိအိၣ်ထီဘိလီၤ. ဒီးပှၤအိၣ်ခိးအီၤအိၣ်ထီဘိတဂၤကဲသိးလၢကမၤကီမၤခဲအီၤန့ၣ်လီၤ. ဒီးအသးဖိအံၤန့ၣ် ကဲထီၣ်ဝဲဒၣ်ပမ့ၢ်တဲလၢတၢ်ကတိၤအဖုၣ်ကလီၤဂာ်ဝဲကဲသိး depression လၢအဂီၢ်တခါလံန့ၣ်လီၤ. အခိၣ်ဃိန့ၣ်ဒီး အဝဲသးစၢ်ဖိဝဲဟးထီၣ်ဝဲတၢ်မၤဒီးန့ၣ် အဝဲတအိၣ်လၢ ဖဲတၢ်လီၢ်အဝဲန့ၣ်လၢၤဘၣ်. ဖဲန့ၣ်ဒီး အဝဲ ဘၣ်သ့ၣ်သ့ၣ် ဒ်တၢ်ကွဲးဖိဝဲအံၤဒီး အဝဲသးစၢ်ဖိကဖျိထီၣ်က့ၤဝဲကၠိဘျီဒီးကပျီဝဲလီၤ. ပသးစၢ်ဖိဒီးတဟဲမၤတၢ်မၤဖဲန့ၣ်လၢၤဘၣ်ဘျီန့ၣ်ဒီး ဒ်အဝဲတူၢ်ဘၣ်ဝဲအသိးန့ၣ်ဒီး အတၢ်ဂ့ၢ်တၢ်ကျိၤန့ၣ် ကတၢၢ်ဝဲဖဲအံၤလီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ် တဘျီတခီၣ် ပကမၤတၢ်မၤ ပကတိၤဘၣ်ဖုးဒီးပှၤဒ်န့ၣ်သ့ၣ်ကအိၣ် အခိၣ်ဃိန့ၣ်ဒီး ပမ့ၢ်တိၤဘၣ်ဖုးဒီးပှၤဒ်န့ၣ်န့ၣ်ဒီး မ့ၢ်ပကလဲၤခီဖျိဒ်လဲၣ် မ့ၢ်ပတၢ်အိၣ်မူန့ၣ် ပက ကွၢ်ဆၢၣ်မဲာ်အီၤဒ်လဲၣ်ဒီး အိၣ်တ့ၢ်က့ၤလၢပစုပူၤလီၤ. ဒီးသးစၢ်ဖိတဂၤအံၤ တုၤဝဲလၢအတူၢ်ဘၣ်ဝဲအသးဖိလၢတၢ်ဘံၣ်တၢ်ဘၢတအိၣ်လၢအဂီၢ်လၢၤဘၣ်ဘျီန့ၣ်လီၤဒီး သးစၢ်ဖိအံၤန့ၣ် ဟးထီၣ်ဝဲတၢ်မၤလီၤ. မ့ၢ်ပကဟးထီၣ်ပတၢ်မၤ မ့ၢ်တခီဒီး ပကမၤအီၤဒ်လဲၣ်ဒ်လဲၣ်တအိၣ်ဒၣ်လၢပတၢ်ဆၢထဲးအပူၤလီၤ. မ့မ့ၢ်ယၤဒီး ယမ့ၢ်ဘၣ်ကွၢ်ဆၢၣ်မဲာ်ဒ်န့ၣ်အသိးဒီး ယကဘၣ်မၤဒ်လဲၣ်ဒီး မ့ၢ်ယကဘၣ်ဃုထၢဝဲဒ်သိးသးစၢ်ဃုထၢဝဲ သးစၢ်ဖိဃုထၢဝဲအသိးဧါ. အခိၣ်ဃိန့ၣ် အိၣ်လၢပတၢ်ဆၢထဲးအပူၤလီၤ. တဘျီဘျီန့ၣ်ဒီး ပမၤသကိးတၢ်န့ၣ် ပကအိၣ်ဒီး အဝဲတၢ်ဘၣ်ကွၢ်ဆၢၣ်မဲာ်န့ၣ်တကအိၣ် အခိၣ်ဃိန့ၣ် ပှၤအါဂၤဒီးတၢ်ကွၢ်ဆၢၣ်မဲာ်အါမံၤလီၤ. အဝဲအံၤမ့ၢ်ဝဲဒၣ်သးစၢ်ဖိလၢ အမၤလိမၤဒိးတၢ်တဂၤ အဂ့ၢ်အကျိၤအတၢ်အိၣ်မူ အတၢ်လဲၤခီဖျိန့ၣ်လီၤ. အခိၣ်ဃိန့ၣ်ဒီး ယနာ်လၢ ပကမၤလိန့ၢ်ဘၣ်တၢ်တမံၤမံၤ မ့ၢ်သ့မ့ၢ်ဘၣ်ဂ့ၤဒိၣ်န့ၢ်အန့ၣ်အဒိၣ်ကတၢၢ်န့ၣ် တီၤလီၤခိၣ်ဒီး ဃ့ဘါထုကဖၣ် ဘၣ်သ့ၣ်သ့ၣ်ဒီးန့ၣ် တၢ်ကကျဲၤလၢယွၤကကျဲၤလၢပဂီၢ်တမံၤမံၤလီၤ. အဝဲန့ၣ်ဒ်လၢယဂီၢ်ဒီး ကမ့ၢ်ဒၣ်ကျဲအကတၢၢ်ဝဲန့ၣ်တဘိလီၤ. ဒ်န့ၣ်အသိးလီၤ. တၢ်ဘျုး မ်ကစၢ်ယွၤဆိၣ်ဂ့ၤဆိၣ်ဝါက့ၤ ပှၤဒိကနၣ်တၢ်ဖိကိးဂၤဒဲး စုဖိလၢ subscribe တၢ်ကိးခီဒီးကိးဘိဒဲး ကမ့ၢ်စုဖိလၢပှဲၤဒီးတၢ်ဂံၢ်တၢ်ဘါ တကးဒံးဘၣ် ဒီးပှၤလၢဒိကနၣ်တၢ်ကိးဂၤဒဲး ကဒိးန့ၢ်ဘၣ် နီၢ်ခိနီၢ်သးအဂံၢ်အဘါ ကအိၣ်ဆူၣ်အိၣ်ချ့ မ်ကစၢ်ယွၤကဆိၣ်ဂ့ၤသု ဒီးကအံးထွဲကွၢ်ထွဲသု သးမုၢ်စီဆှံကပၢဆှၢက့ၤယၤသု ယွၤအမူခိၣ်ကလူးစီဆှံ ကအံးထွဲကွၢ်ထွဲသုတဘိယူၢ်ဃီန့ၣ် မ့ၢ်ယတၢ်ဆၢဂ့ၤဆၢဝါသု လၢနၣ်ရံၣ်ဒီးဆၢကတီၢ်အံၤန့ၣ်လီၤ. တၢ်ဘျုး